ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးနီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. တၢ်ဂ့ၢ်တၢ်ကျိၤတၢ်ကစီၣ်လၢကဟဲတဲပၠးဝဲဒၣ်ဒီပုၢ်ဒီဝဲၢ်တဟါညါအံၤန့ၣ် တၢ်ကစီၣ်ဒုးကအိၣ်ဝဲဒၣ်သၢပတီၢ်, ဒီးတၢ်ဂ့ၢ်သ့ၣ်တဖၣ်ဒီးယဆိကမိၣ်ဒီးကထီတစဲးဖိမ့ၢ်နီၤ. ဘၣ်မနုၤဃိလဲၣ် တၢ်ဂ့ၢ်သ့ၣ်တဖၣ်န့ၣ် တၢတခါဒ်န့ၣ် ကတဲပၠးဝဲဒီပုၢ်ဒီဝဲၢ်နီၤ, ဒီးတချုးလၢလဲၤတၢ်ကစီၣ်ဒံးဘၣ်ဒီး ဒီပုၢ်ဒီဝဲၢ်သ့ၣ်တဖၣ်ဒီး ဂီၤနံၤဟါနၤလၢအဂ့ၤ ကိးဂၤဒဲးကိးဆၢကတီၢ် တနံၤအံၤကးဆ့ကၤတဘ့ၣ် သုကသ့ၣ်ညါလီၤနီၤ, အိၣ်ဒီးဖီတၢ်စုကဝဲၤတကွဲးတကွဲး. အဃိတၢ်န့ၣ်နီၤ တၢ်ဂ့ၢ်တၢ်ကျိၤတၢတခါန့ၣ်နီၤ မ့ၢ်ဝဲဒၣ် အဝဲဒၣ်ဘၣ်ဃးဝဲလၢထံကပျၢၤတၢ်ဒုးအဂ့ၢ်နီၤ. ထံကပျၢၤတၢ်ဒုးအဂ့ၢ်အီၤဒ်န့ၣ် အဝဲဘၣ်မနုၤဃိလၢဘၣ်ပာ်ဖျါန့ၣ် သနာ်က့န့ၣ် တၢ်ဒုးန့ၣ်ကဲထီၣ်သးလၢမုၢ်နံၤမုၢ်သီမတၤ ပသ့ၣ်ညါဖးအံၤလံမ့ၢ်နီၤ. သနာ်က့ဒီးဘၣ်ဆၣ်သနာ်က့ခီဖျိလၢတဟဲလီၤလၢတၢ်ကစီၣ်ဝဲၤကျိၤဘၣ် လၢ page တၢ်ကွဲးတအိၣ်ဘၣ်အဃိဒီး ပတဲဖျါတဲဆိတသ့ဘၣ်. ဒီးတနံၤညါန့ၣ် ပန့ၢ်ဘၣ်ဝဲဒၣ်လၢ ဝဲဒၣ်ပသ့ၣ်ညါလၢ Tachileik News တၢ်ကစီၣ်ပာ်ဖျါထီၣ်ဝဲ, ဒီးပှၤလၢပာ်ဖျါထီၣ်န့ၣ်မ့ၢ်ဝဲဒၣ် အဝဲဒၣ် KTLA V နီၤ အသုးကျိၤမ့ၢ်နီၤ, ဝ့မ့ၣ်အသုးကျိၤတခါ, အဝဲပာ်ဖျါထီၣ်ဝဲသုးခိၣ်စီၤဝ့မ့ၣ်အသုးကျိၤပာ်ဖျါထီၣ်ကွဲးဝဲဒၣ်တၢ်ဂ့ၢ်တၢ်ကျိၤတဆံးတက့ၢ်, ဒီးကတဲပၠးသု ဘၣ်ဃးလၢထံကပျၢၤတၢ်ဒုးအဂ့ၢ်. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ်ကီၢ် Vietnam ပတံထီၣ်ဝဲတၢ်မူးတၢ်ရၢ်လၢဘၣ်ဃးဝဲဒၣ်လၢတၢ်ကဖီၣ်ဝဲဒၣ် BGF မီၤဆ့ၣ်သူးအဂ့ၢ်အကျိၤ, ဘၣ်မနုၤဃိလဲၣ် ခီဖျိလၢအဝဲလံၣ်အီၣ်ဝဲဒၣ် ဘၣ်ဃးဝဲဒၣ်လၢ casino online game သ့ၣ်တဖၣ် တၢ်ဂ့ၢ် game သ့ၣ်တဖၣ်လၢ အဝဲ Vietnam ဖီခိၣ်ဒီးလံၣ်အီၣ်ဝဲဒၣ်ကျိၣ်စ့သ့ၣ်တဖၣ်န့ၣ်လၢ ထီၣ်ဘးဝဲ dollar လၢကကွဲၢ်လၢကယၤ တၢ်ဂ့ၢ်တၢ်ကျိၤတခါ, ဒီးတၢ်ကစီၣ်လၢလီၢ်ခံကတၢၢ်တခါန့ၣ်နီၤ ကမ့ၢ်ဝဲဒၣ်ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် လၢသုးက့တၢဟီၣ်ကဝီၤပူၤ ဘံလ့ကီၢ်ဆၣ်ပူၤ ပသ့ၣ်ညါဘၣ်ဝဲဒၣ်လၢသုးမီၤစိရိၤခးဝဲဒၣ်သီခါဖၠၣ်ဒီးကျိဖးဒိၣ် အဃိဒီးဘၣ်ဒိဝဲဒၣ်သီခါသၢပၤ, သီခါခံပၤ ဒီးတပှဲၤတပၤအဂ့ၢ်မ့ၢ်နီၤ. ခီပညီန့ၣ် ကမ့ၢ်ဝဲသီခါတပၤနဲၣ်တပၤတပှဲၤတပၤဒ်န့ၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတခါ ဒီးတၢ်ကစီၣ်အံၤတချုးလၢပလဲၤဘၣ်န့ၣ် အဲၣ်ဒိးဒုးသ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ လၢပှၤသးစၢ်ဖိသ့ၣ်တဖၣ်အဂီၢ် ခဲဂီၤခဲတဂီၤန့ၣ် ကတုၤဃီၤဝဲဒၣ်ဆူ လါ February 14 သီ လၢအမ့ၢ်ဝဲဒၣ်အဝဲဟီၣ်ခိၣ်ဒီဖျၢၣ် အဝဲဒၣ် Valentine Day တၢ်အဲၣ်မုၢ်နံၤ သနာ်က့ဒီး မ့မ့ၢ်လၢကီၢ်ကၠီၣ်တဲၣ်န့ၣ်နီၤ အဝဲ ယဖးမုၢ်ကီးတၢ်ဂ့ၢ်တခါ ယတတဲလၢအဂ့ၢ်ဘၣ်မ့ၢ်နီၤ ယကတဲပၠးဒီပုၢ်ဝဲၢ်တခါလၢ ကၠီၣ်တဲၣ်အီၤဒီး ယဆိကမိၣ်ပှၤတနီၤနီၤကသ့ၣ်ညါဝဲလံမ့ၢ်နီၤ လၢယိၤကီၢ်ဒ်န့ၣ် တဲဝဲဒၣ်လၢခဲအံၤန့ၣ် ယိၤကီၢ်ခိၣ်လၢမ့ၢ်ဝဲဒၣ် ပရၢယုၣ် ကၠၣ်အိၣ်ဆါအံၤန့ၣ်မ့ၢ်နီၤ တဲလီၤဝဲဒၣ်လၢ တၢ်အဲၣ်မုၢ်နံၤန့ၣ် တဲဝဲဒၣ်တဘၣ်ဟ့ၣ်လၢဖီတၢ်စုဘၣ်နီၤ ဘၣ်ဟ့ၣ်လၢပသဲသၣ်ဂီၤနီၤ ဒီးတၢ်ဂ့ၢ်တၢ်ကျိၤဒ်ဆိကမိၣ်သုကဖးအံၤ ဖဲန့ၣ်သုကထံၣ်လီၤမ့ၢ်နီၤ ဘၣ်ဃးတၢ်အိၣ်ဒီးအဂ့ၢ်အကျိၤမ့ၢ်နီၤ ဖဲန့ၣ် ယတတဲလၢအဂ့ၢ်လၢၤဘၣ်နီၤ အဝဲမၤလၢပသဲသၣ်ဂီၤ တဲဝဲဒၣ် မ့ၢ်ပှၤကဟ့ၣ်လီၤသးလၢပသဲသၣ်ဂီၤနီၤ တၢ်အဲၣ်မုၢ်နံၤဖဲလၢယိၤကီၢ်န့ၣ် သနာ်က့ဟ့ၣ်လၢဖီတၢ်စုန့ၣ် တအဲၣ်ဝဲဘၣ်နီၤ မ့ၢ်အဝဲကွဲးဝဲဒၣ်တၢ်ဂ့ၢ်တၢ်ကျိၤန့ၣ်အိၣ်မ့ၢ်နီၤ တၢ်မ့ၢ်ယတတဲလၢၤဘၣ် အဝဲန့ၣ် ပရၢယုၣ် ကၠၣ်အိၣ်ဆါအံၤနီၤ ယိၤကီၢ်တၢ်အိၣ်သး အဃိဒီးပကလဲၤဝဲဆူတၢ်ဂ့ၢ်တၢ်ကျိၤလၢတဟါညါအံၤလၢပာ်ဖျါထီၣ်ဝဲအခိၣ်တီသ့ၣ်တဖၣ်န့ၣ်လီၤ. ပကလဲၤဝဲတၢ်ဂ့ၢ်တၢ်ကျိၤအခိၣ်တီတၢတတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢထံကပျၢၤတၢ်ဒုးအဂ့ၢ်နီၤ မ့ၢ်ဝဲဒၣ် Tachileik News Agency ပာ်ဖျါထီၣ်ဝဲဒၣ်န့ၣ်လီၤ. တၢ်ဂ့ၢ်တၢ်ကျိၤတၢတခါန့ၣ်မ့ၢ်ဝဲဒၣ်ဒ်အံၤနီၤ KNLA သုးက့ဃုကီၢ်သူလ့ၤတၢ်ပၢဟီၣ်ကဝီၤ ဒူပျၢ်ယၤကီၢ်ရ့ၣ် ဂီၤလ့ၤတၢ်ပၢဟီၣ်ကဝီၤထံကပျၢၤတၢ်ဒုးနီၤ ဘၣ်ဃးဒီးသုးမီၤစိရိၤ စခါလၢအဆီလီၤဝဲဒၣ်လၢထံကပျၢၤတၢ်လူၢ်ခိၣ်ဖဲဖဲန့ၣ်န့ၣ် တဲဝဲဒၣ်တၢ်လူၢ်ခိၣ်တတီၤန့ၣ်နီၤ ကညီဖီၣ်စုကဝဲၤ အဝဲပှၤပၢၢ်ဆၢတၢ်သုးပာ်ဖှိၣ်တဖၣ်ဒီး အဝဲထီၣ်ခးဝဲဒၣ်အဂ့ၢ်အကျိၤန့ၣ်လီၤ. KTLA V နီၤ သုးကျိၤပာ်ဖျါထီၣ်ဝဲတၢ်ဂ့ၢ်အံၤ ဖဲလါ February 12 သီ 2023 နံၣ်န့ၣ်လီၤ. လၢကညီကီၢ်တကပၤ ဘၣ်ဆၣ်သနာ်က့လၢပအိၣ်တပၤဒီး ဘၣ်ယၤတနံၤညါအံၤမ့ၢ်ဝဲဒၣ် 11 သီန့ၣ်လီၤမ့ၢ်နီၤ. ကွဲးဖျါထီၣ်ဝဲတၢ်ဂ့ၢ်တၢ်ကျိၤမ့ၢ်နီၤ. ယတဲဒၣ်မ့ၢ်အကမၣ် sorry မ့ၢ်နီၤ. ယကကွၢ်စးဘျး တဘျီခီၣ်ယတဲဒၣ်န့ၣ် အကမၣ်သ့ တနံၤညါအံၤမ့ၢ်ဝဲ 12 သီ sorry တနံၤညါအံၤလၢပအိၣ်န့ၣ်မ့ၢ်ဝဲဒၣ် 12 သီ ဒီးလၢကညီကီၢ်တကပၤန့ၣ် မ့ၢ်ဝဲဒၣ် အဝဲဒၣ် ခီလီၤဝဲလၢ 13 သီလံမ့ၢ်နီၤ. ဘၣ်ဆၣ်သနာ်က့တၢ်ဂ့ၢ်တၢ်ကျိၤန့ၣ် အဝဲသ့ၣ်ပာ်ဖျါထီၣ်ဝဲဒၣ်ဖဲ 12 သီလါ February 2023 လၢကညီ လၢအဝဲဒၣ်ကလီၤဝါကီၢ်တကပၤမ့ၢ်နီၤ လၢကညီကီၢ်တကပၤန့ၣ် ခီလီၤဝဲလၢ 13 သီလံန့ၣ်လီၤ. ဒီးသုးမီၤစိရိၤအစခါအံၤ စးထီၣ်ဝဲဒၣ်ဖဲလါ February 8 သီ 2023 နံၣ်န့ၣ် တဲဝဲဒၣ် KNLA သုးက့ဃု သုးရ့ၣ် 103 ဒီး KNDO သုးရ့ၣ် 8 KTLA V နီၤ သုးကျိၤ ဒီး Federal Wing ဒီး KTLA PDF ဆံဖြူစစ်ကြောင်း လၢမ့ၢ်ဝဲဘိးစၢ်လိပှၤ ဒီး အဝဲဒၣ် Freedom Fighter စစ်ကြောင်း ဒီး Freedom Fighter သုးကျိၤ ဒီးအဝဲဒၣ်တၢ်သ့ၣ်ညါဝဲလၢပၣ်ဃုာ်ဝဲဒီးအဝဲဒၣ် ဒီးဘီၣ်သိၣ်သုးကျိၤ ဒီး ကၠါစစ်ကြောင်း ဒီးဝဲဒၣ်ကိးဝဲဒၣ် Tiger သုးကျိၤသ့ၣ်တဖၣ်န့ၣ် အဝဲသ့ၣ်စးထီၣ်ပာ်ဖှိၣ် ဒီးတၢၣ်ပီၣ်တၢၣ်ပီသကိးဝဲလၢတၢ်ကထီၣ်ဝဲဒၣ်ထံကပျၢၤစခါအဂ့ၢ်အကျိၤန့ၣ်လီၤ. ဒီးနံၤဝဲန့ၣ် စးထီၣ်ဝဲဒၣ်န့ၣ်လီၤ. ဒီးနံၤဝဲန့ၣ်တနံၤဃီဖဲဖဲလါ February 8 သီ တဲဝဲဒၣ် အဝဲအနံၤန့ၣ် ဖဲဖဲတၢ်စးထီၣ်ဘိးဘၣ်ရၤလီၤလၢတၢ်ကးတံာ်ဝဲကျဲထံကပျၢၤဒီးဝီၤလ့ၤဘၢၣ်စၢၤဝံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ Federal Wing သ့ၣ်တဖၣ်စးထီၣ်လဲၤတၢၤလီၤဝဲဒၣ်မ့ၣ်ပိၢ်ဆူ ထံကပျၢၤသုးမီၤစိရိၤအိၣ်ဆိးတၢ်အလီၢ်န့ၣ်လီၤ. စခါန့ၣ်လီၤ. ဒီးလၢခံတနံၤ ကမ့ၢ်ဝဲဒၣ်ဖဲလါ February 9 သီ 2023 အနံၤန့ၣ် ကညီသုးပာ်ဖှိၣ်တဖၣ်စးထီၣ်ဝဲဒၣ်အတၢ်ရဲၣ်တၢ်ကျဲၤဒီး တဲဝဲဒၣ် ဒီးဖဲနံၤဝဲန့ၣ် မုၢ်ထူၣ်အဆၢကတီၢ်န့ၣ် ကညီသုးပာ်ဖှိၣ်တဖၣ် ထီၣ်ဟံးန့ၢ်ဝဲတၢ်လီၢ် တုၤဝဲဒၣ်လၢသုးမီၤစိရိၤ cover အကပၤ ပၣ်ကး တၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ်လီၤ. ခီပညီန့ၣ် လဲၤကးသးလၢတၢ်လူၢ်ခီၣ်ထံးဒ်န့ၣ်မ့ၢ် ကးသးန့ၢ်ဝဲဖဲန့ၣ်နီၤ ဖဲလါ February 9 သီနံၤန့ၣ် ထီၣ်ဝဲဒၣ်န့ၢ်ဝဲဒၣ်ဖဲန့ၣ်န့ၣ်လီၤ. ဒီးဖဲလါ February 9 သီအနံၤန့ၣ် ဟါလီၤခီအဆၢကတီၢ်န့ၣ်နီၤ သုးမီၤစိရိၤ ကဘီယူၤ helicopter တဘ့ၣ် စးထီၣ်ဟဲခးလီၤတၢ်ဖဲ မုၢ်ဃ့ၢ်လီၤကတီၢ်န့ၣ်လီၤ. ဒီးဖဲသုးမီၤစိရိၤကဘီယူၤ helicopter တဘ့ၣ်အံၤန့ၣ် ဟဲခးလီၤတၢ်ဝံၤ အဆၢကတီၢ်ဒီး ဖဲ အဝဲကအိၣ်ဝဲဒၣ် မံးနံး 30 ဘျဲၣ်ဘျဲၣ်န့ၣ်န့ၣ် သ့ၣ်ညါဘၣ်ဝဲဒၣ်လၢသုးမီၤစိရိၤ အကဘီယူၤလၢအယူၤတၢ်လၢအချ့တဘ့ၣ် စးထီၣ်ဟဲခးလီၤကဒီးတၢ်ဖဲန့ၣ် ဒီးတၢ်သ့ၣ်ညါဘၣ်ဝဲဒၣ်လၢ အဝဲဒၣ် ခးလီၤတၢ်ဖဲန့ၣ်သၢဝီမ့ၢ်နီၤ ခးလီၤတၢ်ဖဲန့ၣ်သၢဝီဝံၤဒီး တဲဝဲဒၣ် ပှၤအိၣ်ကဆိးအိၣ်ကတီၢ်ဝဲဒၣ်န့ၣ်လီၤ. ဒီးလၢခံတနံၤ စးထီၣ်ကဒီးဝဲဒၣ်လၢ လၢခံတနံၤ လါ February အသီ 10 2023 ဂီၤခီအနံၤန့ၣ် အဂီၤခီအနံၤစ့ၢ်ကီး Federal Wing အဝဲ drone အပှၤသ့ၣ်တဖၣ် စးထီၣ်လဲၤတၢၤလီၤကဒီး မ့ၣ်ပိၢ်ဆူသုးမီၤစိရိၤ တၢ်လီၢ်လၢထံကပျၢၤ တၢ်လီၢ်ဟီၣ်ကဝီၤဒီး မ့မ့ၢ်အဝဲ စခါဒီး သုးမီၤစိရိၤကဘီယူၤဟဲခးလီၤကဒီးတၢ်တဘ့ၣ် စးထီၣ်ဝဲဒၣ်လၢ အဝဲစးထီၣ်ဟဲခးလီၤကဒီးတၢ်တဘ့ၣ်သၢဘျီမ့ၢ်နီၤ ခးလီၤကဒီးတၢ်ဖဲန့ၣ်သၢဘျီ ဒီးအဝဲတၢ်ခးလီၤတၢ်ဘျီဝဲအံၤန့ၣ် လီၤတဲာ်ဝဲဒၣ် အဝဲလီၤတဲာ်ဘၣ်ဒိဝဲဒၣ်စ့ၢ်ကီးဒီး တဲဝဲဒၣ် ပကတဲလဲၣ် မ့ၣ်ပိၢ်န့ၣ်လီၤတဲာ်ဝဲဒၣ်လၢထံကပျၢၤအသဝီပူၤ ဒီးဘၣ်ဒိစ့ၢ်ကီးဝဲဒၣ်ဒီးတၢ်ဘါယွၤကၠိသ့ၣ်တဖၣ်န့ၣ်လီၤ. ဒီးဖဲန့ၣ်တနံၤဝံၤ လၢခံတနံၤကဒီးမ့ၢ်နီၤ လါ February 10 သီ လါ February 10 သီ 2023 အနံၤန့ၣ် တၢ်ဒုးစးထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးလၢခံခီခံကပၤလၢန့ၣ် တၢ်ခးနးခးယၤခးလိာ်သးအဃိ ကျိဖးဒိၣ်ကျိဖိ ခံခီခံကပၤလၢခးလိာ်သးဒီး သုးမီၤစိရိၤအသုးကျိၤတဖၣ် စးထီၣ်ဟဲထီၣ်ဝဲဒၣ် ဟဲထီၣ်လူၤဝဲဒၣ်စ့ၢ်ကီးန့ၣ်လီၤ. တုၤမ့ၢ်သုးမီၤစိရိၤသ့ၣ်တဖၣ်စးထီၣ်ဟဲလူၤဝဲဒၣ်စ့ၢ်ကီးဖဲဖဲန့ၣ်ဒီး တၢ်သ့ၣ်ညါဘၣ်ဝဲဒၣ်လၢ ကညီသုးပာ်ဖှိၣ်တဖၣ်နီၤဖးလီၤကရူၢ်ဒီး လဲၤဟံးမူဒါလၢ တၢ်လဲၤအိၣ်ခိးခးဝဲသုးမီၤစိရိၤစ့ၢ်ကီးလၢကဟဲအံၤန့ၣ်ဒီး ဖဲန့ၣ်အဆၢကတီၢ်ဒီး တၢ်သ့ၣ်ညါဘၣ်ဝဲဒၣ်လၢ သုးမီၤစိရိၤပှၤသ့ၣ်တဖၣ်န့ၣ် အဝဲဒၣ် ဘၣ်ဒိဘၣ်ထံးဝဲဒၣ်ဒိၣ်ဒိၣ်မုၢ်မုၢ်ဒီးတၢ်သံတၢ်ပှၢ်အိၣ်ဝဲဒၣ်တဆံးတက့ၢ်န့ၣ်လီၤ. ဒီးဖဲန့ၣ်အဆၢကတီၢ်န့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ်သုးမီၤစိရိၤတၢ်သံတၢ်ပှၢ်ဒီးတၢ်ဘၣ်ဒိဘၣ်ထံးအိၣ်ဝဲဒီး နီၣ်ဂံၢ် တဲဝဲဒၣ်လၢ နီၣ်ဂံၢ်နီၣ်ဒွးဟီဒ်န့ၣ် တဲဝဲဒၣ်တၢ်သ့ၣ်ညါလီၤတံၢ်ဝဲဒၣ်တသ့ဒံးဘၣ်နီၤ. ဒီးအဝဲဒၣ် အဝဲသ့ၣ်ညါဘၣ်ဝဲဒၣ်စ့ၢ်ကီးလၢ တဲဝဲဒၣ်ဖဲန့ၣ် ဒီတနံၤကျၢၤအဆၢကတီၢ်န့ၣ် မ့မ့ၢ်လၢတၢ်ဖီခိၣ်တပၤန့ၣ် အတၢ်သ့ၣ်ညါဘၣ်ဝဲဒၣ်လၢ Federal Wing drone တဖၣ်ဟူးဂဲၤဝဲ ဒီးမ့မ့ၢ်လၢ မ့မ့ၢ်လၢဟီၣ်လာ်တပၤအီၤဒ်န့ၣ် တၢ်သ့ၣ်ညါဝဲလၢ ကညီသုးပာ်ဖှိၣ်တပၤအီၤဒ်န့ၣ် ထီၣ်ခးဝဲဒၣ် ထီၣ်ခးဝဲဒၣ်ဒီး တဲဝဲဒၣ်ဖဲမုၢ်ဃ့ၢ်လီၤအဆၢကတီၢ်ခါန့ၣ် သုးမီၤစိရိၤကဘီယူၤတခီဟဲခးလီၤတၢ် ဘၣ်ဆၣ်သနာ်က့န့ၣ် တၢ်သ့ၣ်ညါဘၣ်ဝဲဒၣ်လၢ အဝဲ တၢ်တဂ့ၤခံဘၣ်ဒီး တၢ်ထီၣ်မၤန့ၢ်ဝဲဒၣ်သုးမီၤစိရိၤသ့ၣ်တဖၣ် အတၢ်လီၢ်တၢ်ကျဲတဆံးတက့ၢ်မးတနီၤ ဒီးတၢ်သူၣ်ထီၣ်တနီၤန့ၣ် ဘၣ်တၢ်ဒွဲၣ်အူအီၣ်က့ၤဝဲ ဒီးသုးမီၤစိရိၤ တၢ်လီၢ်အ cover သ့ၣ်တဖၣ်န့ၣ် ဘၣ်တၢ်မၤဟးဂီၤဝဲဒၣ်န့ၣ်လီၤ. ဒ်န့ၣ်အသိးစ့ၢ်ကီး ဖဲလါ February 11 သီဟါလီၤခီနံၤန့ၣ် သုးမီၤစိရိၤသ့ၣ်တဖၣ်ဟဲဆဲးတၢၤလီၤမ့ၣ်ပိၢ် ရုၢ်ရုၢ်ဘၣ်ဆၣ်သနာ်က့ အဝဲ ဗံနုာ်သုးကျိၤ ပာ်ဖျါထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢ အဝဲတၢ်တဂုာ်က့ၤခံဒံးဘၣ်ဒီး တၢ်ဒုးစဲးကဲထီၣ်ဒံးဝဲအဖၢမုၢ်အကတီၢ်န့ၣ်လီၤ. အနီၢ်နီၢ်ဒီးတၢ်ဂ့ၢ်ဝဲအံၤဒ်တကြၢးလၢပကဘၣ်ပာ်ဖျါဘၣ်မးနီၤ. သနာ်က့န့ၣ် တၢ်ဂ့ၢ်ဝဲအံၤန့ၣ် ဟးထီၣ်ဝဲဒၣ်လၢ social media လၢ ထၢဆံးလ့တၢ်ကစီၣ်တဖၣ်န့ၣ် ယံာ်ဝဲဒၣ် အဝဲတၢ်ဆၢကတီၢ်န့ၣ် အယံာ်တ့ၢ်ဝဲဒၣ် 8 နၣ်ရံၣ်လံမးနီၤ. အဃိသတးဒီး ယဆိကမိၣ်ဒီး ပယီၤသ့ၣ်ဖးဝဲဘျဲလံသ့ၣ်ညါဝဲလၢာ်လံအဃိသတးဝံၤမးဒီး ယဟဲက့ၤဘိးဘၣ်ရၤလီၤက့ၤဝဲန့ၣ်လီၤ. အဃိသတးတၢ်အိၣ်သးမးနီၤ. အဝဲန့ၣ်အီၤဒုဒီး အဝဲတၢ်လၢကစဲးလဲၤကဒီးသးဒ်လဲၣ် တၢ်လၢကစဲးမၤကဒီးသးဒ်လဲၣ်အီၤဒုန့ၣ် ကအိၣ်ကဒီးဝဲလၢတၢ်ကစီၣ်သန့ ဒီပုၢ်ဒီဝဲၢ်တနီၤနီၤလၢအမၤတၢ်ကစီၣ်သ့ၣ်တဖၣ်လၢဃုထံဝဲသ့ၣ်တဖၣ်ဒီးကပာ်ဖျါထီၣ်ဝဲကအိၣ်လံ ဒီး video clip တနီၤသ့ၣ်ကီး like လီၤ right လီၤအသးစ့ၢ်ကီးအိၣ်လံမးအဃိမးနီၤ. အဃိန့ၣ်တၢ်ကစီၣ်ဝဲ ဟဲပာ်ဖျါထီၣ်ဝဲလၢမ့ၢ်ဝဲဒၣ်ဘၣ်ဃးဝဲထံကပျၢၤတၢ်ဒုးတၢ်ကဲထီၣ်သး စးထီၣ်ဝဲလၢလါ February အဝဲ 9 သီန့ၣ် တၢ်စးထီၣ်ခးဝဲန့ၣ်မးနီၤ ဒီးတုၤဝဲလၢ 11 သီလံ ဘၣ်ဆၣ်သနာ်က့တၢ်ဒုးတဝံၤဒံးဘၣ်နီၤ. ဒီးပကလဲၤကဒီးလၢတၢ်ကစီၣ်ခံခါတခါမးနီၤ. တၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲ ခေတ်သစ် အဝဲ media တၢ်ကစီၣ်ပာ်ဖျါထီၣ်ဝဲတၢ်ဂ့ၢ်တခါနီၤ ဘၣ်ဃးဝဲဒၣ်လၢ အဝဲ BGF မီၤဆံၣ်သူၤနီၤ လၢပသ့ၣ်ညါဝဲဒၣ်သုးမီၤစိရိၤစုဒုၣ်စုတီၤအဖီလာ် အဝဲကရူၢ်လၢအမၤဝဲဒၣ် အဝဲမၤဝဲဒၣ်တၢ်မူၤတၢ်ဘှီး ဒီးကူၣ်လဲၤမၤကၤဘၣ်ဃးတၢ်တၤကျိၣ်တၤစ့ကရူၢ် တကရူၢ်အံၤန့ၣ် အဝဲအခိၣ်အံၤန့ၣ် Vietnam အိးထီၣ်ဝဲဒၣ်တၢ်မူၤတၢ်ရၢ်ဒီးတၢ်ကဖီၣ်အီၤမးနီၤ. တၢ်ဂ့ၢ်န့ၣ်ဟဲကဲထီၣ်သးဒီးတၢ်ဂ့ၢ်တၢ်ကျိၤန့ၣ်ဟဲသးဒ်လဲၣ်န့ၣ် ဟဲဝဲဒၣ်ဒ်အံၤ လါ February 12 သီ 2023 နံၣ် သုးမီၤစိရိၤစုဒုၣ်စုတီၤအဖီလာ် BGF ကရူၢ်လၢအမ့ၢ်ဝဲဒၣ်မီၤဆံၣ်သူၤ တီခိၣ်ရိၣ်မဲဝဲဖဲကီၢ်သူလ့ၤတၢ်ပၢဟီၣ်ကဝီၤပူၤ ရွှေကုက္ကိုဝ့ၢ်သီ တၢ်မၤဝဲဒၣ်တၢ်တၤကျိၣ်တၤစ့ online casino တဖၣ် ဒီးတၢ်လံၣ်အီၣ်လီအီၣ်ဝဲဒၣ် တၢ်ထီၣ်ဘးဝဲဒၣ်လၢအကကွဲၢ်လၢအကယၤလၢ Vietnam တဖၣ်အဘၢၣ်စၢၤဒီး Vietnam အိးထီၣ်ဝဲဒၣ်တၢ်မူၤတၢ်ရၢ်အဂ့ၢ်အကျိၤန့ၣ်လီၤ. အခီပညီန့ၣ် Vietnam န့ၣ် အိးထီၣ်ဝဲတၢ်ဂ့ၢ်တၢ်ကျိၤ ဒီးတဲဝဲဒၣ်ဝဲဒ်လဲၣ်နီၤ သုးမီၤစိရိၤစုဒုၣ်စုတီၤဖီလာ် BGF အခိၣ်ကျၢၢ်လၢအမ့ၢ်ဝဲဒၣ် ပှၤဖီၣ်ပျံၤဒိၣ်ကတၢၢ် မ့ၢ်ဝဲမီၤဆ့ၣ်သူၤ နီၢ်နီၢ်ဒီး မီၤဆ့ၣ်သူၤဒီး အဝဲတဲလၢသးတမ့ၢ်အခိၣ်ဘၣ်မ့ၢ်နီၤ အကဲဝဲဒၣ်ပှၤလၢဖီလာ်သနာ်က့တၢ်ခဲလၢာ်န့ၣ် အိၣ်လၢအစုပူၤလီၤမ့ၢ်နီၤ တၢ်ခဲလၢာ်န့ၣ် အဝဲမ့ၢ်ဝံၤန့ၣ် ဝးဘၣ်ဝံၤခဲလၢာ်လီၤ ဒိၣ်ဂ့ၤဆံးအဃိတၢ်န့ၣ်မ့ၢ်နီၤ အခီပညီန့ၣ် အဝဲဖၣ်ကပူၤဒီးသပၢၤဘၣ်စၢၤန့ၣ် မံကံ အဝဲမ့ၣ်အူမ့ၢ်အိၣ်မးဒီးပှဲၤဝံၤလီၤမ့ၢ်နီၤ အခီပညီန့ၣ် ဖီခိၣ်ဒီးသပၢၤဖီလာ်ဖၣ်ကပူၤဒီးအဝဲန့ၣ်မ့ၢ်မ့ၣ်အူ ဒီးအဝဲမ့ၢ်ဟ့ၣ်တၢ်ကပီၤမ့ၢ်ဟ့ၣ်တၢ်ကဲၤဒီး မ့ၣ်အူဒီးကလၤဒီး ဖၣ်ကပူၤဒီးချါထီၣ်ဒ်န့ၣ်မ့ၢ်နီၤ အဃိသတးဒီးန့ၣ် အဝဲဒ်အံၤနီၤ သုးမီၤစိရိၤအစုဒုၣ်စုတီၤဖီလာ် BGF အခိၣ်ကျၢၢ်မ့ၢ်ဝဲဒၣ်မီၤဆ့ၣ်သူၤ လၢအမၤဝဲဒၣ်တၢ်တၤကျိၣ်တၤစ့ လၢအမၤဝဲဒီး တဲဝဲဒၣ် အဝဲ အမၤဝဲဒၣ် အမၤသကိးဝဲဒၣ်ဒီး mafia ထံနီၤ တရူး mafia ထံ လၢအပၣ်ဃုာ်ဝဲဒၣ်ဒီး ကညီဖီၣ်စုကဝဲၤကရူၢ် လၢအပၢၢ်ဆၢတၢ်တနီၤအခိၣ်အနၢ်သ့ၣ်တဖၣ် လၢတၢ်ဘျၢလီၤကျိၣ် ဘျၢလီၤသကိးဝဲကျိၣ်စ့ဒီးဒုးအိၣ်ထီၣ်ဝဲတၢ်လီၢ်ဝဲအံၤန့ၣ် တဲဝဲဒၣ်မ့ၢ်နီၤ အဃိန့ၣ် ပတကိးလၢအမံၤလၢအသၣ်လၢၤဘၣ် မ့မ့ၢ်ကိးလၢအမံၤလၢအသၣ်န့ၣ် ဘၣ်ဒိစ့ၢ်ကီးဒီးအဝဲ တၢ်ကရၢကရိအမံၤအသၣ်အဃိန့ၣ် ပကိးလၢကညီဖီၣ်စုကဝဲၤခိၣ်နၢ်တနီၤဒီး ကသ့ၣ်ညါလီၤသးလီၤ. အဝဲတမ့ၢ်ထဲလၢ KNU ပာ်ကိးဒူၣ်ဒဲးဃၣ်ဃၣ်န့ၣ် ပသ့ၣ်ညါဒီး ကသ့ၣ်ညါလီၤသးလီၤမ့ၢ်နီၤ ပှၤလၢပၣ်ဃုာ်ပာ်ဂီၢ်သ့ၣ်တဖၣ်န့ၣ် အဃိသတးဒီး လၢ တၢ်ဂ့ၢ်တဖၣ်အံၤအဖီခိၣ်အံၤန့ၣ် အဝဲတၢ်လံၣ်တၢ်လီအိၣ်ထီၣ်ဝဲဒၣ်ဒီး တဲဝဲဒၣ် Vietnam အဘၢၣ်စၢၤဒီး Vietnam ထံဖိကီၢ်ဖိတနီၤဃ့ထီၣ်ဝဲဒၣ်လၢ အဝဲဒၣ်တၢ်ကအိးထီၣ်ဝဲဒၣ်တၢ်မူးတၢ်ရၢ် ဘၣ်ဃးလၢတၢ်ကဖီၣ်ဝဲဒၣ်မီၤဆ့ၣ်သူၤအဂ့ၢ်အကျိၤန့ၣ်လီၤ. ဘၣ်ဃးဒီးတၢ်မူးတၢ်ရၢ် တၢ်ရၢ်လီၤ. တၢ်ဂ့ၢ်ဝဲအံၤ Vietnam ပဒိၣ်တဖၣ် အိးထီၣ်ဝဲတၢၣ်ပီၣ်သကိးတၢ်ဂ့ၢ်အံၤဆူ သုးမီၤစိရိၤအခိၣ်ပှၤမၤမူးဘၣ်နါသ့ၣ်တဖၣ်အအိၣ် ဘၣ်ဆၣ်ဘၣ်ဃးတၢ်ဂ့ၢ်အံၤ သုးမီၤစိရိၤ အဝဲ သုးမီၤစိရိၤ အဝဲ တကပၤန့ၣ်မ့ၢ်နီၤ တဖီၣ်ထီၣ်ဝဲဒၣ်တၢ်မူးတၢ်ရၢ်အံၤဘၣ်, ဒီးတဟံးထီၣ်ဝဲတၢ်မူးတၢ်ရၢ်အံၤဘၣ်, အးလီၤက့ၤဝဲဒၣ်ဒီး တဲဝဲဒၣ် အဝဲပှၤလၢကဘၣ်ဟံးမူဒါန့ၣ် မ့ၢ်ဝဲဒၣ်လၢ ကီၢ်ခံဘ့ၣ်အဘၢၣ်စၢၤမ့ၢ်နီၤ, ပှၤလၢကီၢ်ခံဘ့ၣ်ဘၢၣ်စၢၤ ဘၣ်ထွဲပှၤဃုသ့ၣ်ညါတၢ်ဂ့ၢ်ဝီ ဃိထံတၢ်ဂ့ၢ်ကမံးတံာ်အစုပူၤန့ၣ်လီၤ. အခီပညီန့ၣ် Vietnam ဒီး ကီၢ်ပယီၤအဘၢၣ်စၢၤကမံးတံာ်အစုပူၤန့ၣ် ပှၤအးလီၤလၢအစုပူၤ, ဒီးဆၢကတီၢ်ခဲအံၤ ထံကီၢ်လၢအမၤသကိးတၢ်ဘၣ်ဃးဒီး တဲဝဲဒၣ် ASEAN ထံကီၢ်ဖိတဖၣ်လၢ လၢတၢ်ကဟ့ၣ်အဝဲသ့ၣ်လါလဲလၢအဂ့ၤ, ဒီးတၢ်ကွဲန့ၢ်လွဲန့ၢ်အဝဲသ့ၣ်တနီၤလၢကနုာ်လီၤမၤတၢ်ဖဲ BGF မီၤဆ့ၣ်သူၤ တၢ်ပၢဟီၣ်ကဝီၤ တၢ်ဒုးအိၣ်ထီၣ်ဝဲတၢ်တၤကျိၣ်တၤစ့အလီၢ်ဖဲ ရွှေကုက္ကို ဝ့ၢ်သီအလီၢ်န့ၣ် တၢ်ကွဲန့ၢ်လွဲန့ၢ်ဝဲဒၣ်ပှၤထံဂုၤကီၢ်ဂၤဖိတဖၣ်ဒီး တုၤခဲအံၤတနီၤန့ၣ် လဲၤဖံးလဲၤမၤဖဲန့ၣ် ကဲထီၣ်က့ၤဝဲလၢတၢ်ကူၣ်လဲၤမၤကၤအဝဲသ့ၣ်အပတီၢ် အိၣ်ဝဲဒၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. ဒီးဖဲန့ၣ်အခါခဲအံၤ တဲဝဲဒၣ် BGF မီၤဆ့ၣ်သူၤ ဆီလီၤဝဲဒၣ်တၢ်ဘံၣ်တၢ်ဘၢ ဃံးဃီၣ်ဒီးဖဲ ရွှေကုက္ကို တၢ်လီၢ်ဟီၣ်ကဝီၤသ့ၣ်တဖၣ်လၢအမၤဝဲဒၣ် တၢ်မူၤတၢ်ဘှီးအလီၢ်အကျဲ တၢ်တၤကျိၣ်တၤစ့အလီၢ်အကျဲ ပှၤလၢဟဲပၣ်ဃုာ်ပၣ်ဂီၢ် ဒီးဟီၣ်ကဝီၤဖဲန့ၣ်သ့ၣ်တဖၣ် ထံကီၢ်အါဘ့ၣ်လၢအမၤသကိးတၢ်ဒီး အဝဲသုးမီၤစိရိၤအပှၤသ့ၣ်တဖၣ်လၢအမ့ၢ်ဝဲဒၣ် တရူးကလုာ်ဒူၣ်လၢအမ့ၢ်ဝဲဒၣ် တရူး အဝဲတရူး China အပှၤ, တရူး Hong Kong အပှၤ, တရူး Taiwan အပှၤ, ခီပညီန့ၣ် တရူးလၢလၢလီၤမ့ၢ်နီၤ, အိၣ်ဝဲဒၣ် တရူးန့ၣ် အိၣ်ဝဲဒၣ် China, Taiwan, Hong Kong တၢ်ဝဲတရူးသ့ၣ်တဖၣ်န့ၣ် ပၣ်ဃုာ်ပၣ်ဂီၢ်ဝဲ အပှၤနီၣ်ဂံၢ်န့ၣ် ကအိၣ်ဝဲဒၣ်ဖဲန့ၣ် ဟဲနုာ်လီၤအိၣ်ခူသူၣ်ဝဲဒၣ်ဖဲန့ၣ် လၢဖံးတၢ်မၤတၢ်လၢတဘၣ်ဖိးသဲစးဘၣ်ဒီး ဟဲနုာ်လီၤဝဲဒၣ်လၢ အဝဲဟဲနုာ်လီၤအိၣ်ခူသူၣ်ဝဲဖဲ တၢ်လီၢ်ဟီၣ်ကဝီၤဝဲန့ၣ် အိၣ်ဒံးဝဲ100ဘျဲၣ်န့ၣ်လီၤ. ဒီး Vietnam အထံဖိကီၢ်ဖိစ့ၢ်ကီး အိၣ်ဝဲဒၣ်အဂၤ10, ဒီးကၠီၣ်တဲၣ်အထံဖိကီၢ်ဖိစ့ၢ်ကီးန့ၣ် ကအိၣ်ဝဲဒၣ်အဂၤ20ဘျဲၣ်ဃၣ်ဃၣ်န့ၣ်လီၤ. ပှၤသ့ၣ်တဖၣ်ဘၣ်တၢ်ထုးထီၣ်တၢ်ကလုၢ်လၢတၢ်ကဖီၣ်သနာ်က့ ပၢၤကီၢ်သ့ၣ်တဖၣ်အံၤန့ၣ် ပၢၤကီၢ်သ့ၣ်တဖၣ်ဒ်အမ့ၢ်ဝဲ မီၤစိရိၤပၢၤကီၢ်မ့ၢ်ဂ့ၤ, ကၠီၣ်တဲၣ်အပၢၤကီၢ်မ့ၢ်ဂ့ၤ, ကရူၢ်ကရၢလၢအဘၣ်ဃးလၢတၢ်တြီဆၢဝဲတၢ်မူၤတၢ်ဘှီးကရူၢ်ကရၢမ့ၢ်ဂ့ၤ, လၢဟီၣ်ကဝီၤတဘူးတယံၤဖဲန့ၣ်သ့ၣ်တဖၣ်န့ၣ် မီၤဆ့ၣ်သူၤဟ့ၣ်တ့ၢ်အဝဲသ့ၣ်ဒီးညံးလီၤသးလၢကျိၣ်လၢစ့အဃိ ဘၣ်ဃးတၢ်ဂ့ၢ်တၢ်ကျိၤဝဲအံၤန့ၣ် နကဃိထံအီၤန့ၣ် တမ့ၢ်တၢ်ညီဘၣ်. အခီပညီန့ၣ် ခီပညီပှၤလၢလဲၤအိၣ်လဲၤဆိးန့ၣ် တနီၤပှၤဘှဲၣ်တံၢ်လၢကျိၣ်လၢစ့ဒီး တမၤထွဲမူဒါဘၣ်, ဒီးတမၤထွဲဝဲဒၣ် စ့ၢ်ကီးအမူဒါလီၤတံၢ်ဘၣ်. ဒီး Vietnam အိးထီၣ်ဝဲတၢ်မူဝဲအံၤ မီၤစိရိၤတကပၤ မီၤစိရိၤတဖၣ် အဝဲ တမၤဘၣ်ဝဲဒီး အဝဲဒၣ်စံးဝဲဒၣ် တၢ်ဂ့ၢ်ဒီး တၢ်ဂ့ၢ်ဝဲအံၤန့ၣ် မီၤစိရိၤတကပၤန့ၣ် စံးဝဲဘၣ်ဃးတၢ်ဂ့ၢ်ဝဲအံၤန့ၣ် တက့ၢ်ဒီး တၢ်ကဒုးကတၢၢ်အီၤ တဘၣ်တဘၣ်န့ၣ် တၢ်ကဒုးကတၢၢ်ဝဲဒၣ်ဖဲလီၤမ့ၢ်နီၤ. Vietnam တၢ်အိးထီၣ်ဝဲဒၣ် တၢ်အမူဒါအံၤန့ၣ် တဘၣ်တဘၣ်န့ၣ် အဝဲကကတၢၢ်သးလီၤမ့ၢ်နီၤ. ဘၣ်မနုၤအဃိလဲၣ် တဲဝဲဒၣ် ဒီးအဝဲသ့ၣ်မၤဝဲဒၣ် တဲဝဲဒၣ် အဝဲသ့ၣ်မၤဝဲဒၣ်စ့ၢ်ကီးသုးမီၤစိရိၤသ့ၣ်တဖၣ်န့ၣ် လၢတၢ်ဂ့ၢ်အံၤအဖီခိၣ်န့ၣ် Vietnam အိးထီၣ်တၢ်မူသနာ်က့ အဝဲကလဲၤသးလၢကဒံကဒါဒီး တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကကတၢၢ်က့ၤဝဲဒၣ်တဆံးတက့ၢ်န့ၣ်လီၤ. မီၤစိရိၤသုးန့ၣ် တဲဒၣ်ဝဲဒ်န့ၣ် ဒီးပှၤဃိထံတၢ်ကရူၢ်တဖၣ်ပာ်ဖျါထီၣ်ဝဲဒၣ်ဘၣ်ဃးဒီး တၢ်ဂ့ၢ်တၢ်ကျိၤဝဲအံၤန့ၣ် လၢတၢ်ကဖီၣ်ဝဲဒၣ်သုး တၢ်ကဖီၣ်ဝဲဒၣ် BGF မီၤဆ့ၣ်သူၤအဂီၢ်န့ၣ် ပၢၤကီၢ်တနီၤ တဲဝဲဒၣ်မၤဝဲဒၣ် တၢ်လၢအယီၤဘျၣ်မ့ၢ်နီၤ ခီပညီန့ၣ် မၤဝဲဒၣ်ဒ်သိး ဟးလူၤစံးဒၣ်ကဒံဒါ ဒီးဟးလူၤ အဝဲမၤဝဲဒ်သိးလူၤကွၢ်ဝဲလူၤစံးဝဲဒၣ်ဒ်န့ၣ် တဆံးတက့ၢ်ဒီး တဲဝဲဒၣ် ပျးဝဲဒၣ်လၢ အဝဲဒၣ်စၢ်သိလိအခီပညီဒ်လဲၣ်လီၤမ့ၢ်နီၤ ဒီးဝံၤလီၤဒ်န့ၣ် စ့ၣ်အယီၤပျၣ်ဒီး အဝဲသ့ၣ်တမၤထွဲလၢၤဘၣ် ဒီးမၤလီၤမၢ်ဝဲလီၤ. ဒီးဘၣ်မနုၤအဃိလၢပှၤဃိထံတၢ်ကရူၢ်သ့ၣ်တဖၣ်လၢနုာ်လီၤခူထံတၢ်ဘၣ်ဃးလၢ Asia မုၢ်ထီၣ်အဝဲကလံၤထံးတကပၤ ပှၤဃိထံတၢ်ကရူၢ်န့ၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဒီးစံးဝဲဒၣ်ဒ်အံၤမ့ၢ်နီၤ, လၢတၢ်ကဖီၣ်ဝဲဒၣ်မီၤဆ့ၣ်သူးအဂီၢ်န့ၣ် မ့ၢ်တၢ်ဂ့ၢ်ကီတခါစ့ၢ်ကီး, ဒီးသုးမီၤစိရိၤသ့ၣ်တဖၣ်စ့ၢ်ကီး ကဖီၣ်အီၤဒူဒူတဲာ်တဲာ်န့ၣ် BGF တကရူၢ်အံၤန့ၣ် ပှၤဖီၣ်တသ့စ့ၢ်ကီးဘၣ်. ဒီးခံမံၤတမံၤန့ၣ် တဲဝဲဒၣ် လၢအဝဲသ့ၣ်တၢ်လီၢ်ဟီၣ်ကဝီၤပူၤန့ၣ် အဝဲဒၣ် အဝဲ ပကသ့ၣ်ညါဝဲဒၣ်လၢအတၢ်လီၢ်ဟီၣ်ကဝီၤအပူၤန့ၣ် ခဲခဲအံၤန့ၣ် ကညီဖီၣ်စုကဝဲၤကရူၢ်သ့ၣ်တဖၣ်အခိၣ်အနၢ်တနီၤ မၤသကိးတၢ်ဒီးအဝဲသ့ၣ်အိၣ်ဝဲဒၣ်ဘျၢလီၤသကိးကျိၣ်စ့ လၢတၢ်တၤကျိၣ်တၤစ့ဝဲအံၤအဖီခိၣ်အိၣ်ဝဲအဃိ ပၣ်ဃုာ်ဒီးကၠီၣ်တဲၣ်ခိၣ်နၢ်တနီၤ ဒီးဃုာ်ဂဲၤဖဲထံဆၢကီၢ်ဆၢန့ၣ်အဃိ မ့ၢ်တၢ်ဂ့ၢ်ကီဒိၣ်မးလီၤ. ဆၢကတီၢ်ခဲအံၤ လၢကညီဖီၣ်စုကဝဲၤအကရူၢ်အကရၢနာ်က့ တၢ်ထဲသိးထုးသိးတၢ်ဃူတၢ်ဖိးတအိၣ်ဘၣ်အဃိ လၢနကမၤဟးဂီၤဝဲဒၣ် ဘၣ်ဃးဒီးတၢ်မူၤတၢ်ဘှီး တၢ်တၤကျိၣ်တၤစ့အစီၤပၤဒ့တကလုာ်န့ၣ် မ့ၢ်တၢ်ဂ့ၢ်ကီဖးဒိၣ်တခါစ့ၢ်ကီးန့ၣ်လီၤ. အဝဲန့ၣ်အီၤဒ်န့ၣ် အဝဲန့ၣ်ပှၤဃိထံတၢ်တဂၤန့ၣ် ပာ်ဖျါထီၣ်က့ၤဝဲဒၣ်န့ၣ်လီၤ. ဒီး ဆၢကတီၢ်ခဲခဲအံၤ လီၤဆီဒၣ်တၢ်တဲဝဲဒၣ်မ့ၢ်နီၤ ပိာ်မုၣ်ပိာ်မၢၤသ့ၣ်တဖၣ်လၢအဘၣ်လဲၤဆါလီၤအီၣ်အသးဖဲန့ၣ် လၢတၢ်ဃိထံဝဲခဲန့ၣ် အါတက့ၢ်န့ၣ်ပာ်ဝဲဒၣ်နီၤ အဝဲပိာ်မုၣ်ပိာ်မၢၤန့ၣ် ဒီဒူၣ်ဒီထၢလၢအမ့ၢ်ဝဲဒၣ်နီၤ ပိာ်မုၣ်ဒ်အမ့ၢ်ဝဲဒၣ် ဆ့မုၣ်, ဆ့မုၣ်, ကဆ့မုၣ်, ဝးမုၣ်, ရှါမုၣ်, ပလီၢ်မုၣ်, ဒီးပၣ်ဃုာ်စ့ၢ်ကီးဝဲဒၣ်ပှၤအိၣ်လၢဝ့ၢ်တကူၣ် ဒီးမၤတလ့မုၣ်ဖိတဖၣ် ဒီးကညီမုၣ်ဖိဖဲ တၢ်လီၢ်ဟီၣ်ကဝီၤဖဲန့ၣ်သ့ၣ်တဖၣ်စ့ၢ်ကီး ကဲထီၣ်ပှၤလၢဘၣ်ဆါလီၤအီၣ်အသးတနံၤဝီတနံၤဝီလၢ တၢ်မၤဝဲဒၣ်ဘၣ်ဃးလၢတၢ်ဖံးမုာ်ညၣ်ဖုးဖဲတၢ်လီၢ်ဟီၣ်ကဝီၤဝဲန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးလၢတၢ်ဂ့ၢ်ဝဲအဖီခိၣ်န့ၣ် အဝဲဒၣ် ဘၣ်ဃးတၢ်ဂ့ၢ်အံၤ နေပြည်တော် အဝဲကီၢ်ဒွဲပူၤ တၢ်ကစီၣ်ပာ်ဖျါဝဲဒၣ်တၢ်ဂ့ၢ်တၢ်ကျိၤအံၤ ဒီးတဲကျၢၤပာ်ဖျါထီၣ်ဝဲဒၣ်ဆူ အဝဲခေတ်သစ်တၢ်ကစီၣ်သန့န့ၣ်လီၤ. အခီပညီန့ၣ် နေပြည်တော် ပြည်ထဲရေး သတင်းရေး ဖြစ်ကြ ကပြောသည် အဝဲန့ၣ် နုာ်လီၤကွၢ်ဖဲခေတ်သစ်တၢ်ကစီၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ဒ်န့ၣ် ဘၣ်ဃးဝဲဒၣ်လၢတၢ်ဂ့ၢ်ဝဲန့ၣ် အဃိသတးဒီး အဝဲန့ၣ်ကညီဖိန့ၣ် တလိၣ်လၢပှၤဟဲမၤဟးဂီၤကစၢ်ကဒဲဒဲလီၤမ့ၢ်နီၤ. အဝဲန့ၣ်ဘၣ်ဃးလၢတၢ်ကဖီၣ်ဝဲဒၣ်မီၤဆ့ၣ်သူးတၢ်ဂ့ၢ်တၢ်ကျိၤလၢ Vietnam တပၤထုးထီၣ်ဘိးဘၣ်ရၤလီၤဝဲတခါဝံၤလံ. တၢ်ကစီၣ်လၢလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ, တၢ်ကစီၣ်လၢလီၢ်ခံကတၢၢ်တခါအီၤဒုန့ၣ် မ့ၢ်ဝဲဒၣ်ဒ်လဲၣ်န့ၣ် အဝဲဒၣ်န့ၣ် ပသ့ၣ်ညါဘၣ်ဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤပူၤ ဒူသထူကီၢ်ရ့ၣ် ဘံလ့ကီၢ်ဆၣ်နီၤ လၢအမ့ၢ်ဝဲ KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤန့ၣ် ဒူသထူကီၢ်ရ့ၣ် ဘံလ့ကီၢ်ဆၣ် လၢအမ့ၢ်ဝဲဒၣ် ရွှေညောင်ပြသဝီကရူၢ် လၢအဝဲဒၣ်မ့ၢ်ဝဲဒၣ် မံၣ်ဆီအၣ် မံၣ်ဆီအၣ်သဝီအပူၤန့ၣ် ဖဲလါ February 11 သီ 2023 ဟါလီၤခီ 7 နၣ်ရံၣ် အဆၢကတီၢ်န့ၣ် သုးမီၤစိရိၤတဖၣ်ခးဝဲဒၣ်ကျိဖးဒိၣ်အဃိ ဒီးကျိဖးဒိၣ်ချံတဖၣ် လီၤတဲာ်ဝဲဒၣ်ဆူ အဝဲဒၣ်မံၣ်ဆီအၣ် သဝီပူၤဒီးဘၣ်ဝဲဒၣ်သီခါဖၠၣ်ဖဲန့ၣ်ဒီး တၢ်သ့ၣ်ညါဘၣ်ဝဲဒၣ်လၢ ဘၣ်ဒိဝဲဒၣ်သီခါတပၤ အဝဲဘၣ်ဒိဝဲဒၣ်သီခါတပၤ အခိၣ်သၣ်ဃံဒီးအပျိၢ်ဃံ ဘၣ်ဒိဃုာ်စ့ၢ်ကီးဒီးတပှဲၤဖိတပၤ ဒီးဘၣ်ဒိဃုာ်ဝဲဒၣ်ဒီးနဲၣ်တပၤအဂ့ၢ်အကျိၤန့ၣ်လီၤ. မ့မ့ၢ်လၢသီခါတပၤဒီးတၢ်ဘၣ်ဒိအီၤနး အဝဲန့ၣ်အိၣ်လၢတၢ်သံတကပၤန့ၣ် ဘူးထီၣ်တဝး ဒီးမ့မ့ၢ်လၢ အဝဲတပှဲၤဒီးနဲၣ်ခံပၤန့ၣ်အီၤဒုန့ၣ် အဝဲတဘၣ်ဒိဝဲဒိၣ်ဒိၣ်မုၢ်မုၢ်ဘၣ်န့ၣ်လီၤ. ဒီးသုးမီၤစိရိၤလၢအခးတၢ်တဖၣ်အံၤန့ၣ် မ့ၢ်ဝဲဒၣ်သုးမီၤစိရိၤလၢအအိၣ်ဆီလီၤအသးဖဲ တဲဝဲဒၣ်သထိၣ်ကီၢ်ဆၣ် လၢသထိၣ်ကီၢ်ဆၣ်လၢဝ့ပၣ်သဝီ ဒီးသုးမီၤစိရိၤ လၢအမ့ၢ်ဝဲဒၣ်သုးရ့ၣ် ခမရ 9 အပှၤတဖၣ်န့ၣ်လီၤ. တၢ်ဂ့ၢ်အံၤစးထီၣ်ဝဲဒၣ်လၢလါ February ထီၣ်ဝဲဒၣ် 1 သီ တုၤဝဲဒၣ်လၢလါ February အသီ 10 အတီၢ်ပူၤဖဲဖဲန့ၣ်အဆၢကတီၢ်ခါ ဘံလ့ကီၢ်ဆၣ်ဒီးသထိၣ်ကီၢ်ဆၣ်အဘၢၣ်စၢၤန့ၣ် မ့ၢ်ဝဲဒၣ် KNLA သုးပာ်ဖှိၣ်တဖၣ် ခးစဲးပြဲးဝဲသုးမီၤစိရိၤသ့ၣ်တဖၣ်ခဲအံၤခဲအံၤဒီး သုးမီၤစိရိၤသ့ၣ်တဖၣ်န့ၣ် အတၢ်သံတၢ်ပှၢ်အပှၤနီၣ်ဂံၢ်န့ၣ် အိၣ်ဝဲတုၤလၢ 15 ဂၤဒီး ဘၣ်ဒိတုၤလၢ 24 ဂၤအဃိ သုးမီၤစိရိၤ ခမရ 9 အပှၤတဖၣ်အံၤ အဝဲဖဲအိၣ်ဆီလီၤအသးဖဲဝ့ပၣ်သဝီကပိာ်ကပၤတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ခးဝဲဒၣ်ကျိဖးဒိၣ်ကိးမုၢ်နံၤဒဲးဃၣ်ဃၣ်န့ၣ်လီၤ. လၢတၢ်ခးလီၤကျိဖးဒိၣ်အဘျီဝဲအံၤန့ၣ် လီၤတဲာ်ဝဲဒၣ်လၢ မံၣ်ဆီအၣ်သဝီပူၤ လၢပသ့ၣ်ညါဝဲလၢဖၠၣ်ကရၢၢ်ပူၤန့ၣ် ဘၣ်ဟးဂီၤဝဲဒၣ်စ့ၢ်ကီး သ့ၣ်တဖျၢၣ်ဟးဂီၤဝဲဒၣ်ခဲလၢာ်ခဲဆ့န့ၣ်လီၤ. တၢ်လၢသ့ၣ်န့ၣ် အခီပညီန့ၣ် ပှၤလၢကဲဗုဒ္ဓဘာသာဒီး တလိၣ်တဲလၢၤဘၣ် သ့ၣ်ညါဝဲလီၤမ့ၢ်နီၤ. တၢ်လၢသ့ၣ်န့ၣ် အဝဲ နလဲၤကၤတၢ်ဘီမ့ၢ်ဧါ, နလဲၤကၤတၢ်ဘီန့ၣ် တချုးလၢနကထီၣ်ဝဲဒၣ်ဆူနဲၣ်ဘၣ်န့ၣ် နကဘၣ်လဲၤထီၣ်ဝဲသ့ၣ်ဒီးဝိၣ်သ့ၣ်ဒ်န့ၣ်မ့ၢ်နီၤ, အိၣ်ဝဲဒၣ်သ့ၣ်ဒီးဝိၣ်. အဃိန့ၣ် ပှၤတနီၤနီၤတနၢ်ပၢၢ်လၢ ကိးတဲဆါလိာ်သးလၢ ပှၤထီၣ်သ့ၣ် ပှၤထီၣ်သ့ၣ်အဒ်န့ၣ်မ့ၢ်နီၤ. လၢတတီၤဒ်န့ၣ် မ့မ့ၢ်လၢကညီခရံာ်ဖိဒီး မ့ၢ်ပှၤစူးက့ၤဘျၢက့ၤထံ မ့ၢ်ပှၤဖှံထံ ပှၤသ့ကဆှီသးဒီး တနီၤနီၤပှၤတဲလၢပှၤယူၤထံ အခီပညီန့ၣ် လၢတၢ်ကတိၤဒုဒုၣ်အသးဖီခိၣ်န့ၣ် ကဲထီၣ်တၢ်ဒုၣ်တၢ်ဒါမ့ၢ်နီၤ. နီၢ်နီၢ်န့ၣ် တၢ်လၢသ့ၣ်န့ၣ် အဝဲန့ၣ် အဝဲဒၣ်မ့ၢ်ဝဲဒၣ် အဝဲလၢ ဗုဒ္ဓဘာသာတပၤဒီး မ့ၢ်ဝဲဒၣ်သ့ၣ်ဒီးဝိၣ်သ့ၣ် အခီပညီန့ၣ် တၢ်ထုကဖၣ်ဒၢးတခါအံၤလီၤမ့ၢ်နီၤ. ဒီးအဝဲဒၣ်မ့မ့ၢ်လၢ အဝဲခရံာ်ဖိတပၤဒီး မ့ၢ်ဝဲဒ်သိးပှၤလၢဘျၢထံတၢ်ထုကဖၣ်ဒၢးအလီၢ်တတီၤဒ်န့ၣ်မ့ၢ်နီၤ. သ့ၣ်ဒီးဝိၣ်န့ၣ် အိၣ်ခံဖျၢၣ် တၢ်လၢဖၠၣ်န့ၣ် တၢ်လၢဖၠၣ်တဖျၢၣ်န့ၣ် သ့ၣ်ဒီးဝိၣ်မ့ၢ်တအိၣ်ဘၣ်န့ၣ် နကဲန့ၢ်ထဲတပှဲၤလီၤ. သီခါအိၣ်မ့ၢ်န့ၣ် နကကဲန့ၢ်နကဲတန့ၢ်ဘၣ်. အဝဲနမ့ၢ်န့ၢ်ကဲန့ၣ် အဝဲနဲၣ်တူၢ်နဲၣ်မ့ၢ်တစံးဘၣ်မ့ၢ်နီၤ. ခီပညီသ့ၣ်သ့ၣ်ကဘၣ်အိၣ်ဂိၢ်သ့ၣ်ကဘၣ်အိၣ်မ့ၢ်နီၤ ဖၠါန့ၣ်. ခီပညီန့ၣ်ဒ်န့ၣ် အဝဲဘၣ်ဝဲဒၣ်သ့ၣ်တဖျၢၣ်န့ၣ် ဟးဂီၤခဲလၢာ်, သ့ၣ်ဒုးဟးဂီၤခဲလၢာ် ဒီးဖၠါကရၢၢ်ပူၤတနီၤဟးဂီၤဝဲ, ဒီးဘၣ်ဒိဝဲသီခါတပၤဒီး အဝဲဒၣ်တပှဲၤခံပၤအဂ့ၢ်န့ၣ်လီၤ. အဝဲန့ၣ်မီၤစိရိၤတယွ့မ့ၢ်နီၤ, အဝဲလူမျိုးမရွေးဘာသာမရွေး လၢမဟါကၢန့ၣ် ဘၣ်လဲၣ် အဝဲယါဝဲလၢထံကပျၢၢ်န့ၣ် တၢ်ဘၣ်ယိၣ်ကၠိယူၤနီၤ, ခဲအံၤအဝဲသဲသီခါဖၠါ သီခါဖၠါယူၤနီၤ, ပှၤရဲၣ်န့ၣ်ကျိချံန့ၣ် တယွ့ဒၣ်ဘၣ်မ့ၢ်နီၤ. အဃိန့ၣ် တၢ်လၢမီၤစိရိၤတကလုာ်န့ၣ် တၢ်လၢကအၢန့ၢ်အီၤလၢဟီၣ်ခိၣ်အံၤတအိၣ်လၢၤဘၣ်, အဝဲသ့ၣ်ပာ်လီၤသးမ့ၢ်နီၤ. နၢ်ရၤမးန့ၣ် ဘၣ်ပျံၤအီၤန့ၣ်ဝဲဒၣ်. ဒ်လဲၣ်ဒ်လဲၣ်အီၤဒီး ပကလဲၤ အဝဲတၢ်ကစီၣ်န့ၣ် ကတၢၢ်ဒၣ်ဖဲအံၤလီၤ. အဃိသတးဒီး အဝဲဒ်ပတဲတ့ၢ်အသိး တၢတခါန့ၣ် မ့ၢ်ဝဲဒၣ်ထံကပျၢၢ်တၢ်ဒုးကစီၣ်တဆံးတက့ၢ်လၢပာ်ဖျါန့ၢ်ဒီပုၢ်ဒီဝဲၢ်, ဒီးခံဂၤတခါန့ၣ် ဘၣ်ထွဲဘၣ်ဃးလၢ Vietnam အထံအခိၣ်နၢ်တနီၤအိးထီၣ်ဝဲတၢ်မူတၢ်ရၢ်တၢ်ကဖီၣ်ဝဲဆ့ၣ်သိး, ဘၣ်ဆၣ်သနာ်က့တၢ်ဂ့ၢ်လၢပိာ်ထွဲထီၣ်သးန့ၣ် မ့ၢ်ဒ်လဲၣ်ဒ်လဲၣ် သုကသ့ၣ်ညါထွဲလီၤ. ဖဲန့ၣ် ဒီးကတၢၢ်တခါန့ၣ် မ့ၢ်ဝဲဒၣ်ဘၣ်ဃးလၢသုးက့တၢဟီၣ်ကဝီၤပူၤ လၢဘံလ့ကီၢ်ဆၣ်တကပၤဒီး မီၤစိရိၤခးဝဲဒၣ်ကျိဖးဒိၣ် ဒီးဘၣ်ဒိဝဲဒၣ် အဝဲဒၣ်သီခါသ့ၣ်တဖၣ်ဟးဂီၤလီၤတဲာ်ဝဲလၢသီခါဖၠါကရၢၢ်ပူၤမ့ၢ်နီၤ, တၢ်ဟးဂူာ်ဟးဂီၤအိၣ်ထီၣ်ဝဲန့ၣ်လီၤ. အဃိတၢ်န့ၣ် တဟါညါအံၤဒုးကမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ, နံၤလၢဂ့ၤ ဂီၤလၢဂ့ၤ ကိးဂၤဒဲးမ့ၢ်နီၤ, အဝဲတၢ်ကစီၣ်ဒုး တၢ်စံးတၢ်ကတိၤဖီခိၣ်ဒီး ဘုးတံၢ်ဘုးတၢ်အိၣ်မ့ၢ်တဲဒၣ်မ့ၢ်နီၤ. အဃိတၢ်န့ၣ် ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီကဒီး, မ်သုတၢ်ထံၣ်တၢ်တီကစၢ်, သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုလီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဟါလၢဂ့ၤ နံၤလၢဂ့ၤ နၤလၢဂ့ၤ ဂီၤလၢဂ့ၤကိးဂၤဒဲးမ့ၢ်နီၤ, တၢ်ဘျုး.